ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မ့ၢ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ မဟါတနံၤဒ်လီၤမၢ်လံ, တချုးတဒါလွဲၢ်ကဒံလဲၤကဒါ, အဃိသတးဒီး တနံၤညါအံၤတဟါညါန့ၣ် အဲၣ်ဒိးတဲဝဲဒၣ်တၢ်ကစီၣ် တကဲဖိအိၣ်ဝဲဒၣ် တခါခံခါန့ၣ်လီၤ. တၢ်ကစီၣ်တတၢတခါ အဝဲ သုးခိၣ်ဆံသူၣ်အတၢ်စံးတၢ်ကတိၤ လၢအပှၤကလုာ်အတၢ်ဃူတၢ်ဖိးအဂီၢ် ဒီးက့ၤထီဒါက့ၤဝဲဒၣ် သုးမီၤစိရိၤလၢတၢ်ကတိၤလၢပကတဲဆၢဆၢမုၢ်မုၢ်န့ၣ်လီၤ. တတၢတခါ, ဒီးဆူညါတခါန့ၣ် အဝဲကီၢ်ကရံၣ် အကျဲမ့ၢ်နီၤ ဒ်သိးပယီၤပၢဂ့ၤကန့ၢ်အဂီၢ်န့ၣ် ပာ်ဖှိၣ်ထီၣ်လိာ်အသးဒီး သုးခိၣ်ဘံၣ်ဘံၣ်, သုးခိၣ်ဘံၣ်ဘံၣ်, သုးခိၣ်ဘိၣ်ဘံၣ်အပှၤ 50, ဒီးပယီၤ 70 ခဲလၢာ်ပှၤ 120 န့ၣ်လီၤ. ဒီးဆူညါတခါ ဝီၢ်လ့ၣ်ဘျူးဟါ တဲထံသၢလဲၣ်သၢ, အဝဲန့ၣ်န့ၣ် ပှၤလဲၤခးလီၤတၢ်မဟါတခါဒုး လီၤဘီလီၤမုၢ် ယိၤပာ်ဖျါဝဲလၢအတၢ်ကစီၣ်ပူၤန့ၣ်လီၤ. ဒီးဆူညါတခါ ဘၣ်မနုၤဃိလၢပယီၤခးဝဲဒၣ် အဝဲန့ၣ်စကဲ လၢပှၤသံဝဲဒၣ် 28 ဂၤလဲၣ်, ခီဖျိလၢပှၤမၤန့ၢ်အတၢ်လီၢ်လွံၢ်တီၤ, ဒီးပှၤဖီၣ်န့ၢ်ဒၣ်သုးရ့ၣ်ခိၣ်, ဒီးယံာ်ဝါဘၣ်သံဝဲ တၢ်ဂ့ၢ်တၢ်ကျိၤ ဒီးဆူညါတခါန့ၣ် အဝဲပကတဲလၢပခိးကိး အကျဲ ပထီၣ်န့ၢ်စ့ၢ်ကီးတၢ်လီၢ်တတီၤန့ၣ်လီၤ. ဒီးတၢ်ကစီၣ်အဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ကပာ်ဃုာ်ပာ်ဂီၢ် ဒီးကပိာ်ထွဲထီၣ်လိာ်အခံတဆီဘၣ်တဆီန့ၣ်လီၤ. အဝဲတၢ်ကစီၣ်န့ၣ် ယခွဲးအသၢခါမ့ၢ်နီၤ, တၢတခါန့ၣ် ကညီကီၢ်စဲၣ်, ဒီးခံခါတခါန့ၣ် အဝဲ PDF အတၢ်အိၣ်သး, ဒီးသၢခါတခါန့ၣ် ထံဂုၤကီၢ်ဂၤ တၢ်အိၣ်သးသ့ၣ်တဖၣ်န့ၣ်လီၤ. အဝဲ တၢ်ဂ့ၢ်တၢ်ကျိၤန့ၣ် တၢ်ကွဲးလီၤအီၤဖဲမဟါတနံၤလီၤ. မဟါတနံၤန့ၣ် နာ်က့မ့ၢ်လၢတချုးဘၣ်ဃီ ယထံၣ်တၢ်ဟီ. အဝဲတၢ်ကစီၣ်န့ၣ် တၢတၢတခါန့ၣ် ယအဲၣ်ဒိးတဲဝဲဒၣ်လၢ သုးခိၣ်ဆံသူၣ်အတၢ်စံးတၢ်ကတိၤ လၢပှၤက့ၤကွဲးဒၣ်လၢ People's Spring အပူၤန့ၣ်လီၤ. အဝဲန့ၣ်န့ၣ် က့ၤကျိာ်ထံဝဲတဆီစ့ၢ်ကီးလီၤ. အဝဲန့ၣ်န့ၣ် တဲလၢဒၣ်လၢ KBTV ပူၤန့ၣ် တဲလၢကညီမိၢ်ပူၤအကျိာ်မ့ၢ်နီၤ. အဝဲ တဲလၢဒၣ်ဒ်လဲၣ်န့ၣ် ခီပညီန့ၣ် သုးပယီၤမီၤစိရိၤမၤတၢ်ခဲအံၤန့ၣ် မ့ၢ်ဝဲဒၣ်တၢ်တခါလၢ အဒုးလီၤဝဲဒၣ်ကမျၢၢ်အမဲာ်ထံန့ၣ်လီၤ. ခီပညီပယီၤသုးမီၤစိရိၤမၤဝဲဒၣ်တၢ်တခါအံၤန့ၣ် ခီဖျိလၢအဒုးလီၤဝဲဒၣ်ကမျၢၢ်အမဲာ်ထံန့ၣ်လီၤ. စးထီၣ်လၢပယီၤထီၣ်သ့တၢ်စိတၢ်ကမီၤဝံၤ ဒီးပယီၤအသုးသ့ၣ်တဖၣ်န့ၣ် ဟးခးဝဲဒၣ်ဒ်သိးပကတဲကျိပှၤ ခးဝဲဒၣ်ဒ်သိးကဘီယူၤဒီးမၤသံကမျၢၢ် မၤသံဝဲဒၣ် နိုင်ငံရေးအကျဉ်းသား သ့ၣ်တဖၣ် အါအါဂီၢ်ဂီၢ် အဃိသတးဒီး အဝဲန့ၣ်န့ၣ်ကဲထီၣ်ဝဲဒၣ် တၢ်တခါလၢတၢ်ဘၣ်ယိၣ်ဘၣ်ဘီ တၢ်လီၤတသရူး ဒီးစ့ၢ်ကီးစ့ၢ်အတၢ်မၤန့ၣ် စံးဝဲဒၣ်လၢတမ့ၢ်တၢ်လၢအဂ့ၤလၢကမျၢၢ်ဖိအဂီၢ်ဘၣ် ဒီးမ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် ဒုးလီၤဝဲဒၣ်ကမျၢၢ်ဖိအမဲာ်ထံ တနီၤနီၤလၢဖိသံဝၤသံ တနီၤနီၤလၢဖိသံမါသံ တနီၤနီၤလၢဟံၣ်တအိၣ်ဃီတအိၣ် တနီၤနီၤလၢတၢၢ်ဟးဂီၤတပၢၢ်ဟးဂီၤ ပကတဲလၢ တၢ်လီၢ်တၢ်ကျဲအီၤတအိၣ်လၢဟံၣ်တအိၣ်လၢဃီတအိၣ်လၢၤဘၣ်ကလုာ်ကလုာ်လီၤ. အဝဲန့ၣ်မ့ၢ်တတဲနာ်က့ဒီးပှၤသ့ၣ်ညါလီၤ. ဘၣ်ဆၣ်နာ်က့ဒ်အမ့ၢ်ဝဲဒၣ်ခိၣ်နၢ် လၢအအိၣ်ဒီးဂံၢ်ဘါတဂၤအသိးဒၣ်ဝဲန့ၣ်န့ၣ် တဲဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဆူညါတခါ စံးဝဲဒၣ်လၢခဲအံၤန့ၣ် ဒ်သိး DKBA မ့ၢ်ဂ့ၤ, PC မ့ၢ်ဂ့ၤ, ဒီး BGF KNLA သ့ၣ်တဖၣ်မ့ၢ်ဂ့ၤ, ဒီး KNLA သ့ၣ်တဖၣ်မ့ၢ်ဂ့ၤန့ၣ် အဆၢကတီၢ်ဘၣ်လၢ ပကဘၣ်အိၣ်ဃူအိၣ်ဖိး, အဆၢကတီၢ်ဘၣ်လၢပကဘၣ် ခီပညီ ဆၢကတီၢ်ဘၣ်လၢပကဘၣ် ဖံးသကိးမၤသကိးတၢ်န့ၣ်လီၤ. ပမ့ၢ်အိၣ်လၢ တၢ်ဃူတၢ်ဖိးတပူၤဃီ ဒီးစံးဝဲဒၣ်လၢ တၢ် ခီပညီန့ၣ် ပကညီမိၢ်ဖိအကီၢ်မ့ၢ်တိၢ်တၢ်န့ၣ် အဝဲန့ၣ် ပကညီမိၢ်ဖိလီၤ. ခီပညီန့ၣ် ပ ကီၢ် ပထံပကီၢ်မ့ၢ်နီၤ. အဃိသတးန့ၣ် ဂၢၢ်ကျၢၤဝဲဒၣ်လီၤန့ၣ် အဝဲစံးဝဲဒၣ်ဒီး ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဝဲဒၣ်လၢ တၢ်ဃူတၢ်ဖိးတပၤစ့ၢ်ကီးန့ၣ်လီၤ. အဝဲန့ၣ်ဒီးမ့ၢ်တၢ်တခါလၢ ကလဲၤတုၤဖဲလဲၣ်, ကမၤဒ်လဲၣ်, အပတီၢ်ကတုၤထဲလဲၣ်ဒီး အဝဲန့ၣ်န့ၣ် ကြၢးလၢအဝဲန့ၣ်န့ၣ် ပကဘၣ်ပာ်သူၣ်ပာ်သး, ဒီးပကဘၣ်ဒိကနၣ်သကိးဝဲဒၣ် တၢ်ကစံးတၢ်ကတိၤန့ၣ် ကိးပာ်ကိးပာ်မ့ၢ်နီၤ. တဘျီတခီၣ်န့ၣ် တၢ်မၤတၢ်တဲန့ၣ်အိၣ်, တၢ်မၤတအိၣ်ဘၣ်. တနီၤနီၤန့ၣ် တၢ်တဲတအိၣ်က့ၤဘၣ်, တၢ်မၤန့ၣ်အိၣ်ဖဲအကြၢး, ဘၣ်ဆၣ်ဒီးဒ်လဲၣ်အံၤလီၤဂ့ၤခီန့ၣ် တၢ်လၢကဆီလဲၣ်န့ၣ် ဖျါလၢအမဲလီၤ, ကသံၣ်လဲၣ်န့ၣ် ဖျါလၢအရူလီၤ. ပှၤကညီန့ၣ် တဲလဲၣ်တဲတဲန့ၣ် ဒိးသန့ၤအသးလၢတၢ်ဖံးတၢ်မၤအပူၤန့ၣ်လီၤန့ၣ် တၢ်လၢပအဲၣ်ဒိးတဲန့ၣ်လီၤ. ဒီးဆူညါတခါ တၢ်ကစီၣ်န့ၣ် ဖဲမဟါတနံၤဒီးပှၤကွဲးလီၤဝဲ, ဒီးတနံၤညါအံၤဒီးစ့ၢ်ကီးန့ၣ် ယထံၣ်ဝဲ တနံၤညါအံၤန့ၣ် ယဟံးန့ၢ်အဝဲပှၤကွဲးလီၤလၢ သးလွံၢ်ထါ ဒီးကွဲးလီၤကလီ, ဒီးလၢ People's Spring ဒီးကွဲးလီၤကလီ, လၢအဝဲန့ၣ် Salween Press ဒီးကွဲးကလီကလီ, တမ့ၢ်လၢပတဲကြီမ့ၢ်နီၤ, ဒီးဘၣ်မနုၤန့ၣ် တၢ်ဖးဒိၣ်ပကတဲလဲၣ်န့ၣ် အဝဲတၢ်ကစီၣ်ဖးဒိၣ်သ့ၣ်တဖၣ်န့ၣ် ကွဲးပာ်ဖျါဝံၤလံ ကွဲးလၢပယီၤကျိာ်, နာ်က့ဒီးယဲယက့ၤကျိာ်ထံဂၤန့ၣ်လီၤ. ယကျိာ်ထံဒီးန့ၣ်လီၤ. အဃိသတးဒီး ဆူညါတခါ အဘီန့ၣ်န့ၣ် ကွဲးဒၣ်ဒ်လဲၣ်န့ၣ် ခဲအံၤန့ၣ် ဒ်သိးလၢစ့ၢ်ကီးစံး ဒီးပယီၤန့ၣ် ကပၢက့ၤဝဲဒၣ်ကၠိၣ်ဒိဒီးကီၢ်ကရံၣ်အဘၢၣ်စၢၤအဂီၢ်န့ၣ် ထိဝဲဒၣ်သုးကျိၤန့ၣ် ဒိၣ်ဒိၣ်မုၢ်မုၢ်လီၤ. ဒီးဖဲဒၣ်ထိဝဲဒၣ်သုးကျိၤတဘိန့ၣ် ကအိၣ်ဝဲဒၣ်ဖဲပှၤ 100 ဘျဲၣ် 100 ဘျဲၣ်ဒီး ထိဝဲဒၣ်သုးကျိၤ ထိတကွံာ်ဝဲဒၣ် သုးကျိၤန့ၣ် ခံကပၤသၢကပၤညါသၢ တဲဒၣ်ဒ်န့ၣ်, ဘၣ်ဆၣ်ဒီး လၢအကျါန့ၣ် ပှၤဃုသ့ၣ်ညါဒီးပှၤမၤလီၤတံၢ်လီၤဆဲးန့ၣ် အိၣ်ဝဲဒၣ်တခါ, ပယီၤအသုးန့ၣ် အဂံၢ်ဘါတအိၣ်ထဲန့ၣ်ဘၣ်, ဒီးကအိၣ်ဒၣ်ဖဲပှၤ 60 70 လီၤ. ဘၣ်ဆၣ်ဒီးတၢ်ဟ့ၣ်ဝဲဒၣ်တၢ်ကစီၣ်န့ၣ် လီၤတံၢ်လီၤဆဲးဒီးပှၤနီၣ်ဂံၢ်နီၣ်ဒွးခဲလၢာ်လီၤ. ဘိၣ်ဘံၣ်အပှၤန့ၣ် ပာ်ဝဲဒၣ်ပှၤ 50, ဒီးမ့မ့ၢ်လၢ အဝဲန့ၣ်န့ၣ် ပကတဲလဲၣ် ပယီၤပှၤန့ၣ်ကပာ် 70, ဒီးအဝဲန့ၣ်န့ၣ် ပှၤခဲလၢာ်န့ၣ် ကပာ်ဖှိၣ်လိာ်အသးန့ၣ် ကအိၣ်ဝဲဒၣ်ပှၤ 120 န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဒၣ်န့ၣ်လီၤ. ဒီးဒ်လဲၣ်လီၤဂ့ၤ တမံၤဂ့ၤတမံၤဂ့ၤန့ၣ် အဝဲန့ၣ်န့ၣ် ကထိဝဲဒၣ်သုးကျိၤလီၤန့ၣ်ထိလံ, နဲတၢ်ဒုးတၢ်ယၤကဲထီၣ်ဝဲဒၣ် ကိးမုၢ်နံၤဒဲးလံန့ၣ် အဝဲတဲဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲယထံၣ်လၢယသကိးတဂၤ ကွဲးဝဲဒၣ်တၢ်ခီပညီန့ၣ် တၢ်ကျါန့ၣ်န့ၣ် ပှၤမ့ၢ်ရှဲပျီရှဲလဲကီးလၢ 2000 ပှၤမၤ ceasefire အခါန့ၣ် ခီပညီမၤသကိးဒီးပယီၤဒီးပှၤသ့ၣ်ညါလီၤ. နာ်က့ဒီးပှၤတနီၤနီၤတတဲဖျါဘၣ်, တနီၤနီၤခိၣ်နၢ်တနီၤနီၤဒီး ခီပညီလၢပှၤကလုာ်တၢ်ဃူတၢ်ဖိးအဂီၢ်ဒီး ပတၢ်မၤအိၣ်ဒီးပမၤ နပမ့ၢ်တတဲဖျါဒီး ကဂ့ၤလီၤ. အဃိသတးန့ၣ် တတဲဖျါဘၣ်ဒီးပှၤဖဲ 2007, sorry, 2011, 12 ဖဲန့ၣ်န့ၣ် ပထံၣ်ဘၣ်လၢ ပှၤသံဒီဒူၣ်က့ၤမ့ၢ်နီၤ, ပှၤကညီလၢ ခီပညီန့ၣ် ဘိၣ်ဘံၣ်အပှၤဒီးသံသံ, ဒီးလၢ KNLA သုးက့နွံ ဒီးသုးက့ပာ်ဖှိၣ်ဒီးသံသံသ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် အဝဲန့ၣ်န့ၣ် ဒီးမၤသးတမံၤက့ၤ, တၢ်ဒုးတကဲထီၣ်ဒံးဘၣ်အခါဒီးအိၣ်လၢမဲာ်တဝီန့ၣ်, ဖဲန့ၣ်တၢ်ဒုးမဲာ်တဝီ သုးက့နွံတၢ်ဒုးတကဲထီၣ်လၢ က့ၤသုးလီၤကဒီးအသးလၢ အဝဲန့ၣ်သုးက့တၢတခီပၤ လၢသီခါပီၣ်ဒီးမိၢ်န့ၣ်, ဒီးအဝဲန့ၣ်ယထံၣ်လၢ သကိးတဂၤကွဲးဒၣ်လၢ ခီပညီန့ၣ် နမ့ၢ်ပာ်မူဝဲဒၣ်အီၤယံာ်ယံာ်ဟီန့ၣ် အဝဲကအိၣ်မူယံာ်ယံာ်လီၤမ့ၢ်နီၤ. အဃိသတးန့ၣ်န့ၣ် ဒ်သိးသီခါပီၣ်ဒီးမိၢ်န့ၣ် အဝဲကြၢးဝဲဒၣ်လၢ ခီပညီန့ၣ် ပှၤရှဲကွံာ်အီၤ, ကြၢးလၢသုးက့တၢသ့ၣ်တဖၣ် ကပာ်သူၣ်ပာ်သးဒီးကဘၣ်ရှဲဝဲလီၤန့ၣ် အဝဲကွဲးဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ရှဲဂၤတရှဲဂၤခီဒုဒီး ပှၤကညီဖိဒီး ပကြၢးလၢပကဘၣ်ပာ်သူၣ်ပာ်သး လၢလဲၣ်တပၤလီၤ. ပမ့ၢ်မၤလၢအံၤတပၤဒီး တမ့ၢ်တၢ်လၢအဂ့ၤဘၣ်. ပှၤအိၣ်ဝဲတနီၤ နမၤသံအီၤဒီးပယီၤသးခု, နပာ်မူအီၤဒီးပယီၤသးခု, နမၤသံအီၤဒီးလီၤဂာ်လၢနမၤသံ နပှၤကလုာ်, နတမၤသံအီၤဒီးလီၤဂာ်လၢနပာ်မူနဒုၣ်နဒါန့ၣ် အိၣ်စ့ၢ်ကီးဝဲ အကလုာ်ကလုာ်လီၤမ့ၢ်နီၤ. အဃိသတးန့ၣ် ကြၢးလၢပကဘၣ်ပာ်သူၣ်ပာ်သး လၢကျဲဖးတြၢ်အဝဲအံၤမ့ၢ်နီၤ. အဝဲန့ၣ်တခါ တၢ်လၢယအဲၣ်ဒိးတဲန့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်လၢ People's Spring စ့ၢ်ကီးလီၤ. နာ်က့န့ၣ် အဝဲက့ၤဟံးဝဲဒၣ်လၢယိၤတၢ်ကစီၣ်တဆီ ကွဲးဒၣ်လဲၣ်န့ၣ် လီၤဆီဒၣ်တၢ်လၢပယီၤအသုးအံၤလၢအအိၣ်လၢထံသၢလဲၣ်န့ၣ် ဖဲမဟါတနံၤန့ၣ် အဝဲပှၤလဲၤခးအီၤ လၢပှၤခးကျိဆံးဒိၣ်ဒီးပှၤတသ့ၣ်ညါဘၣ်. နာ်က့န့ၣ် ပိာ်ဖးထီၣ်န့ၣ် ခုၣ်ပသံထီၣ်ဒီးလီၤဘီလီၤမုၢ်. အဃိသတးဒီး အဝဲယိၤ People's Spring ကွဲးဝဲဒၣ်လၢခီပညီခးတၢ်မနုၤချံလဲၣ် ခးတၢ်မနုၤသးလဲၣ်န့ၣ် သးတတဲဘၣ် သးတသ့ၣ်ညါဘၣ်. နာ်က့ဒီး ခီပညီသးတယာ်တဘၣ်အီၤမ့ၢ်နီၤ နာ်က့ဒီးသီၣ်ဖးဒိၣ် ဒီးတၢ်ဘၣ်ဒိဘၣ်ထံးဒုးကအိၣ်လီၤ. ဒီးပယီၤအသုးလၢထံသၢလဲၣ် ပကိးလၢဝီၤလ့ၤန့ၣ် အိၣ်ဝဲဒၣ်သၢကိ ဒီးလၢအူကြံၣ်ထၣ်စ့ၢ်ကီးန့ၣ် အိၣ်ဝဲဒၣ်သၢကိန့ၣ်လီၤ. အဃိသတးဒီးတၢ်စးထီၣ်ဒုးအီၤ တဆီဖိတဆီဖိလံ. နကဆံးယံာ်လဲၣ် ကဆံးခီလဲၣ် မၤဆံးထီလဲၣ် ခီဒုးဒိးသန့ၤအသးလၢ ပှၤပၢၢ်ဆၢဖိသ့ၣ်တဖၣ်အတၢ်ရဲၣ်တၢ်ကျဲၤ ဒီးတၢ်ဂံၢ်တၢ်ဘါန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢဘၣ်မနုၤဃိလၢပယီၤခးဝဲဒၣ်စကဲ, မဟါဂီၤန့ၣ် စကဲ မြို့, ခီပညီစကဲတဲ စကဲ မြို့ န့ၣ်, ပကတဲလၢစကဲကီၢ်ဒိၣ်အပူၤ ဒီးစကဲကီၢ်ဆၣ် ကပၤဖဲန့ၣ်န့ၣ် ကိးဝဲဒၣ်မံၤလၢတလ့မ့ၢ်နီၤ, တလ့က့ယွၤန့ၣ် အဝဲတၢ်လၢပှၤဘူၣ်ဒါဖိသ့ၣ်တဖၣ်န့ၣ် အါတက့ၢ် မ့ၢ်စံၣ်တလၢၤပယီၤလံန့ၣ် ဒီးဝဲဒၣ်လၢတၢ်ဘူၣ်တၢ်ဘါအလီၢ်, ဒီးအဝဲန့ၣ်လဲၤအိၣ်ကဒုဝဲဒၣ်လၢတၢ်ဘူၣ်တၢ်ဘါအလီၢ် လၢအမ့ၢ်ဝဲဒၣ်အသီခါဖၠၣ်န့ၣ်လီၤ. ဒီးဖဲလၢအသီခါဖၠၣ်အဆၢကတီၢ်န့ၣ် ဖဲလၢမဟါတနၤလံ, မဟါတနၤကဘၣ်ဖဲ 12 နၣ်ရံၣ်ဒီး 1 နၣ်ရံၣ်အဘၢၣ်စၢၤဖဲမုၢ်နၤခီန့ၣ် အဝဲ ပယီၤန့ၣ် လဲၤခးဝဲဒၣ်တၢ်လၢကဘီယူၤဒီးတ့ၢ်လီၤဝဲဒၣ်မ့ၣ်ပိၢ်ဖးဒိၣ်, ဖဲလၢတ့ၢ်လီၤဝဲဒၣ်မ့ၣ်ပိၢ်ဖးဒိၣ်ဝံၤအလီၢ်ခံန့ၣ် ပထံၣ်ဘၣ်လၢအဝဲဒူဖိသဝီဖိ ဒီးပာ်ဒီးသီဘူၣ်သီခါ သ့ၣ်တဖၣ်န့ၣ်သံဝဲဒၣ်န့ၣ် ပှၤအိၣ်ပှၤ 28 ဂၤလံ. ဒီးလၢ သံဝဲဒၣ် 28 ဂၤဒ်န့ၣ်အဃိသတးဒီး အဝဲန့ၣ်န့ၣ် ခီပညီသံဝဲဒၣ် 28 ဂၤ နာ်က့န့ၣ်တကတၢၢ်ဒံးဘၣ်, သံအါထီၣ်စ့ၢ်ကီးဒ်အသီအသီ ကွ့ၢ်ကွ့ၢ်န့ၣ်လီၤန့ၣ် တၢ်ကစီၣ်ပာ်ဖျါထီၣ်စ့ၢ်ကီးဒၣ်န့ၣ်လီၤ. အဃိသတးဒီး ပယီၤသ့ၣ်တဖၣ်မၤတၢ်န့ၣ် နမ့ၢ်ဆိကမိၣ်ဒီးလီၤသးဘၣ်ဒိဖးဒိၣ်ညါ, လီၤသူၣ်အုးလီၤသးခးလီၤသးတဘှံးနီၢ်ကလီမ့ၢ်နီၤ, အဝဲသ့ၣ်တဖၣ်ပှၤကမျၢၢ်ဖိသ့ၣ်တဖၣ်ဒီး မၤသံဒ်သိးထွံၣ်သိးထိၣ် သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး လၢတၢ်ဂ့ၢ်တခါအံၤအဃိသတးဒီး ပှၤကဟ့ၣ်အီၤ action တၢ်မနုၤမနုၤန့ၣ် တထံၣ်နီတပူၤဘၣ်. အိၣ်ဒၣ်ပှၤဟ့ၣ်အီၤ sanction ဒိၣ်ဆံးဒိၣ်ဆံး, နန့ၣ်မုၢ်လၢ်ပှၤယံၤပှၤကၠီၤကၠိအသးဒံးကွဲကၠီၤကိးလၢသၢ, တၢ်ခဲလၢာ်ဒီး စဲးဘျုးလၢလၢအပူၤကွံာ်န့ၣ် ယတဲလီၤတဘျီလံ, လၢ The Irrawaddy News ပာ်ဖျါဝဲဒၣ်န့ၣ် ကီၢ်ပယီၤတၢ်ဆီတလဲကအိၣ်ထီၣ်သးအဂီၢ်ဒီး ကီၢ်ပယီၤ ပကတဲ ပှၤတဖုတဖု ပှၤတကရၢကရိကန့ၢ်ဘၣ်က့ၤ အတၢ်န့ၢ်သါဒၣ်တၢ်မ့ၢ်တၢ်ဂီၤန့ၣ် မူဒါအိၣ်ပှဲၤတုၤလၢကစၢ်စုပူၤလီၤ. တမ့ၢ်လၢအမဲရကၤကဟဲမၤဘၣ်, တမ့ၢ်လၢ EU ကဟဲမၤဘၣ်, နကီဒုးမ့မ့ၢ်လၢနကဲထီၣ်လၢ G2G, G2G ခီဒုးအဝဲ ပကတဲလၢ ပယီၤဃီဒုးပဟဲမၤစၢၤအိၣ်မ့ၢ်နီၤ, အဃိသတးန့ၣ်ဒီး အဝဲမ့ၢ်တၢ်တခါလၢအဝဲန့ၣ်န့ၣ် ပအဲၣ်ဒိးပာ်ဖျါလီၤ. ဒီးတကးဒံးဘၣ်န့ၣ် ဘၣ်မနုၤဃိလၢပယီၤန့ၣ် ဘၣ်လဲၤခးပသံဝဲဒၣ်တၢ်လီၢ်ဖဲန့ၣ်လဲၣ်န့ၣ်, ပမ့ၢ်ကွၢ်က့ၤလၢစကဲတဲန့ၣ် အဝဲဖဲအပူၤကွံာ် ဖဲလၢတချုးလၢပှၤလဲၤခးတၢ်ဆၢကတီၢ်န့ၣ် PDF ဖိသ့ၣ်တဖၣ်ပာ်ဖှိၣ်ထီၣ်လိာ်အသး, ဒီးထီၣ်န့ၢ်ဝဲဒၣ်တၢ်လီၢ်န့ၣ်လွံၢ်တီၤ, ဒီးတၢ်လီၢ်န့ၣ်လွံၢ်တီၤန့ၣ် အပတီၢ်အိၣ်ထဲလဲၣ်န့ၣ်, အိၣ်ဝဲဒၣ်တုၤလၢ ခီပညီန့ၣ် ပယီၤန့ၣ်အယံၤဝါန့ၣ်အိၣ်, ဒီးပယီၤန့ၣ်အယံၤထူန့ၣ်အိၣ်, ဒီးပယီၤန့ၣ်အသုးရ့ၣ်ခိၣ် ဒီး ဗျူဟာ ကန့ၣ်အိၣ်, နတုၤလၢပှၤတၢ်ပၢၢ်ဆၢဖိသ့ၣ်တဖၣ်ထိသုးကျိၤ, ဒီးထီၣ်န့ၢ်ဝဲဒၣ်တဆီဝံၤတဆီ တဆီဝံၤတဆီဒီး ပယီၤန့ၣ်သံ, ဒီးပှၤမၤန့ၢ်ဝဲဒၣ်စုကဝဲၤသ့ၣ်တဖၣ် အိၣ်စ့ၢ်ကီးန့ၣ်လီၤ. ဒီးပှၤမၤန့ၢ်တၢ်စုကဝဲၤသ့ၣ်တဖၣ်အိၣ်အဃိသတးဒီး အဝဲန့ၣ်တဲလၢအယံၤထူ အယံၤဝါပတီၢ်ဒီးတုၤလၢအသုး ဗျူဟာ အီၤလၢစံာ်ပူၤန့ၣ်, မ့မ့ၢ်လၢယံၤထူ ယံၤဝါပတီၢ်အီၤလၢသံ, ဒီးအဝဲန့ၣ်အသုးရ့ၣ်ခိၣ်ခံအီၤဒီးပှၤဖီၣ်န့ၢ်အီၤစ့ၢ်ကီးန့ၣ်လီၤ. ဒီးပှၤဖီၣ်န့ၢ်အဃိန့ၣ် ပယီၤန့ၣ် နသ့ၣ်ညါလီၤ မ့ၢ်တုၤလၢတၢ်ဘၣ်ဒိဘၣ်ထံး အိၣ်ဒံးတဘၢဘၢညါန့ၣ်ဘျီန့ၣ် န့ၣ်လၢအဂီၢ်န့ၣ် ကဲထီၣ်တၢ်သူၣ်တမုာ်သးတမုာ်ဖးဒိၣ်ဒီး အဝဲဟးမၤနၢၤစူၤက့ၤတၢ်လီၤန့ၣ် အဝဲကဘၣ်ပာ်သူၣ်ပာ်သးန့ၣ်လီၤ. အဃိသတးန့ၣ် မ့ၢ်တဲလိၤလိၤဒီးပှၤဖီၣ်န့ၢ် ပှၤထီၣ်န့ၢ်အတၢ်လီၢ်လွံၢ်တီၤ, ဒီးပှၤဖီၣ်န့ၢ်စ့ၢ်ကီးဒၣ်အပှၤတနီၤ, ဒီးပကတဲလၢပှၤ ခီပညီန့ၣ် ပှၤဖီၣ်န့ၢ်အီၤတနီၤ, ဒီးပှၤ ပကတဲလဲၣ် ပှၤဖီၣ်န့ၢ်အီၤတနီၤ, ဒီး ပကတဲပှၤခးသံအီၤတနီၤ အဃိသတးဒီးသးတမုာ်ဘၣ်န့ၣ် တၢ်လီၢ်လီၤလွံၢ်တီၤ အဃိသတးတုၤလၢ ဗျူဟာ စ့မ့ၢ်နီၤ တခါ, ဒီးဆူညါတခါန့ၣ် လၢပကွၢ်လၢမကွ့ လၢမကွ့တခီပၤန့ၣ် ဖဲအဝဲန့ၣ်န့ၣ် ပခိၣ်ကိၣ် အကျဲ ဘၢၣ်စၢၤမ့ၢ်နီၤ, အဝဲန့ၣ်န့ၣ် ပယီၤန့ၣ် အိၣ်ဒၣ်ဖၠူၣ်သီထံ အိၣ်ဒီးအိၣ်စ့ၢ်ကီးဒီးတၢ်လီၢ်တတီၤမ့ၢ်နီၤ, အိၣ်ဒီးတၢ်လီၢ်တတီၤအဃိသတးန့ၣ်ဒီးပှၤလဲၤထီၣ်, တုၤလၢပှၤလဲၤထီၣ်လီၤဒီးအဝဲ ပကတဲလၢပှၤလဲၤထီၣ်ဒီးပှၤမၤန့ၢ်ဝဲ, ဒီးပယီၤန့ၣ် အဝဲန့ၣ်န့ၣ် ပကတဲလၢပှၤ ခးသံအီၤတဘျုးဂၤညါ, နဒီးအဝဲပှၤဖီၣ်န့ၢ်တမူဒံးအီၤန့ၣ် အဂၤ 10 ဘျဲၣ်, ဖီၣ်န့ၢ်တမူဒံးအီၤအဂၤ 10 ဘျဲၣ် ဒီးတၢ်စုကဝဲၤသ့ၣ်တဖၣ်န့ၣ် ပာ်ဝဲဒၣ်ခဲလၢာ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးယအဲၣ်ဒိးတဲဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး ယအဲၣ်ဒိးတဲလၢကဆ့ၣ်တၢ်ဒုးတကဲး, ဖဲမဟါကိၣ်န့ၣ် ဖဲမဟါကိၣ်န့ၣ် လၢဖးကါန့ၣ် ပယီၤထိသုးကျိၤထိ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 ဒီး အဝဲန့ၣ် KIA တၢ်ကစီၣ်တခါ ယဟံးန့ၢ်လၢ ခေတ်သစ် အပူၤလီၤ. တၢ်ကစီၣ်န့ၣ် အါတက့ၢ်ယဟံးအီၤလၢ ခေတ်သစ် ဒီး People's Spring လီၤ. အဝဲ ဖးကါန့ၣ် ပယီၤထိသုးကျိၤ ထိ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 ဒီးတုၤလၢပကတဲလဲၣ်န့ၣ် ထိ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 ဝံၤဒီး ပှၤခးအီၤန့ၣ် ကသံဒၣ်ဖဲပှၤဂၤ 10 ဘျဲၣ် ပှၤခိၣ်လၢအခိၣ်ဒီးပှၤခးအီၤပှၤ ယွဲၢ်ဒီးမဲန့ၣ် ကသံပှၤဂၤ 10 ဘျဲၣ်, ဒီးတုၤလၢသံအဂၤ 10 ဘျဲၣ်လံန့ၣ် ပကတဲသံအဂၤ 10 ဘျဲၣ်လံန့ၣ် ပယီၤအသုးသ့ၣ်တဖၣ်န့ၣ် ဂုၤက့ၤအခံ, ဂုၤက့ၤအခံဒီး ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် လိၤဒုးအီၤ, လိၤဒုးအီၤဒီး ဖဲလၢဖးကါအိၣ်တၢ်လီၢ်န့ၣ် ပယီၤန့ၣ်ဆှၢထီၣ်အတၢ်စုကဝဲၤတၢ်ပီးတၢ်လီသ့ၣ်တဖၣ် အါအါဂီၢ်ဂီၢ် ဒီဒိၣ်ဒီထၢ ဒီဖုဒီဂီၢ်လီၤ. နာ်က့ဒီး တုၤလၢအဆှၢဒီးအတုၤန့ၣ် ပကတဲလၢပှၤလဲၤခးကျိတခါန့ၣ်ဒီး သ့သ့ဘၣ်ဘၣ်, ဒီးအဝဲန့ၣ်န့ၣ် ပကတဲလၢ ပိၢ်ထီၣ်သၢ, တုၤလၢပိၢ်ထီၣ်တဘျီဃီဒီး ပကတဲလၢတၢ်ဟးဂူာ်ဟးဂီၤ, ဒီးပထံၣ်ဘၣ်လၢတၢ်ကစီၣ်ပူၤန့ၣ် ပယီၤအသုးသ့ၣ်တဖၣ်န့ၣ် ခီဖျိလၢအဝဲန့ၣ်န့ၣ် အကျိဆၣ်သ့ၣ်တဖၣ် အိၣ်ထီၣ်ပိၢ်ထီၣ်ဒ်န့ၣ်အဃိသတးဒီး အပှၤသ့ၣ်တဖၣ်န့ၣ် ဘၣ်သံဝဲဒၣ်အါအါဂီၢ်ဂီၢ်, တၢ်ဘၣ်ဒိဘၣ်ထံးအိၣ်ဒိၣ်မး, အဃိသတးဒီး ယထံၣ်လၢအဝဲန့ၣ်န့ၣ် KIA News အဝဲန့ၣ် ပကတဲလဲၣ် ကချ့ၣ် office news ကွဲးဒၣ်လၢ ခီပညီန့ၣ် တၢ်ကစီၣ်အမုာ်လီၤ. နာ်က့ဒီးတယံာ်ဘၣ်ဒီး အဝဲကဟးထီၣ်လီၤ. နာ်က့အီၤဒီးတဟးထီၣ်ဘၣ်. နာ်က့အီၤဒီးတၢ်ကစီၣ်န့ၣ် ဟးထီၣ်ကဒါက့ၤလၢ ခေတ်သစ် အီၤန့ၣ် ခဲအံၤန့ၣ် အဝဲပှၤထိကဒါက့ၤသုးကျိၤ ဒီးပယီၤအပှၤသ့ၣ်တဖၣ်န့ၣ် သံဝဲဒၣ်အါအါဂီၢ်ဂီၢ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးပကွၢ်က့ၤခဲအံၤလၢနီၢ်ဆိ တခီပၤနာ်က့န့ၣ် အဝဲသ့ၣ်တဖၣ်န့ၣ် ခီဖျိလၢအပှၤသ့ၣ်တဖၣ်န့ၣ် ဘၣ်ဒိဘၣ်ထံးအါ, ဒီးအပှၤသ့ၣ်တဖၣ်သံအါ, ဒီးတၢ်လီၢ်တၢ်ကျဲဒ်သိးအဝဲန့ၣ်သံတၢ်မ့ၢ်ဂ့ၤ တၢ်မနုၤသ့ၣ်တဖၣ်န့ၣ် ဃ့ကွံာ်လၢ MNDAA ဘၣ်ဆၣ်ဒီးအတၢ်တအဲၣ်ဘၣ် ဒီးဆ့ဆီဝဲဒၣ်တုၤလၢ အဝဲန့ၣ်န့ၣ် ခးဝဲဒၣ်ကျိဝၣ်သ့ၣ်တဖၣ်အါအါဂီၢ်ဂီၢ်န့ၣ်လီၤ. ဒီးခးဝဲဒၣ် တၢ်လီၢ်သိ TNLA ထီၣ်န့ၢ်သ့ၣ်တဖၣ်န့ၣ် ဟးခးဝဲဒၣ် တၢ်လၢကဘီယူၤသ့ၣ်တဖၣ်န့ၣ် အါအါဂီၢ်ဂီၢ် တၢ်ဝံၤဧါ လၢမ့ၢ်ကစၢၢ်ခိၣ်သိပအိၣ်ဒီး မ့ၢ်ကစၢၢ်ခိၣ်သိပအိၣ်ဒီးနမၤဘၣ်လဲၣ်. နခးကွၢ်နခးပ့ၢ် နခးပှၤကညီဟးစံၣ်လၢနံၤလၢနံၤ, နခးကျိချံတဖျၢၣ်လၢာ်လၢကလး, နတၢ်ဘၣ်ပှၤကညီတဂၤခံဂၤတတၢ်လိာ်သးဘၣ် နခးဒီးဟးခးဝဲတၢ်သိၣ်ထီၣ်န့ၣ်လီၤ. ဒီးဒ်န့ၣ်အသိးန့ၣ် တၢ်လီၤဆီတခါ လၢခဲအံၤန့ၣ် တရူးခီန့ၣ် ဒ်သိးလၢအဝဲန့ၣ်န့ၣ် ကဆ့ၣ်သုတထီၣ်ခါလၢဗန်းမော်တဂ့ၤအဂီၢ်ဒီး အဝဲခဲအံၤန့ၣ် ခီပညီသုတထီၣ်ခါလၢဗန်းမော်တဂ့ၤအဂီၢ်န့ၣ် အခဲအံၤန့ၣ် ပကတဲလၢ ခီပညီခဲအံၤန့ၣ် အဝဲ ဟ့ၣ်ဝဲဒၣ် pressure လၢအဝဲန့ၣ်န့ၣ် ပတပှ့ၤယၤလၢသု တၢ်ဖိတၢ်လံၤတၢ်ပီးတၢ်လီသိပှၤခိၣ်လၢဟီၣ်ခိၣ်လာ်သ့ၣ်တဖၣ်ဘၣ်. ဘၣ်ဆၣ်နာ်က့ကဆ့ၣ်န့ၣ် အကစၢ်အိၣ်အ့စ့လီၤ. ဒီးတကးဒံးဘၣ်န့ၣ် အဝဲပထံၣ်ဘၣ်လၢမ့ၢ်ကဲဃဲၤလီၤ. ခဲအံၤန့ၣ်န့ၣ် လၢဝးတပၤန့ၣ် အဝဲ ပကတဲဝးတပၤန့ၣ် ပှၤလဲၤခိၣ်လီၤအါထီၣ်ဝဲ လဲၤမၤထီၣ်ဝဲဒၣ်ကွ့ၢ်ကွ့ၢ်လီၤနီၤ. အဝဲတရူးသ့ၣ်တဖၣ်န့ၣ် ဟဲမၤအါထီၣ် မ့မ့ၢ်လၢကဆ့ၣ်အီၤန့ၣ် မၤလီၤစှၤလီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ပိာ်ထွဲ ယအဲၣ်ဒိးတဲက့ၤဆူမဲာ်ညါတကဲးဒံးလီၤ. အဝဲလီၤဆီဒၣ်တၢ်လၢ ပယီၤဘၣ်မနုၤဃိ ပယီၤဟးခးတၢ်လၢလၢာ်လီၤထံး တၢ်တဘၣ်ဃူတၢ်တဘၣ်ဃး ခးလၢ ပကတဲလဲၣ်န့ၣ် ကမျၢၢ်အဟံၣ်အဃီ တၢ်တဘၣ်ဃူတၢ်တဘၣ်ဃး တၢ်တမံၤတၢ်တတီ နီၤ ဘၣ်မနုၤလဲၣ်န့ၣ် တၢ်ဂ့ၢ်န့ၣ်ဒ်အံၤ အဝဲလၢပကတဲ 104 105 န့ၣ် ခီဖျိလၢပှၤဖီၣ်န့ၢ်အီၤ ဒီးအဝဲန့ၣ်န့ၣ် ပှၤထီၣ်တၢ်လီၢ်န့ၣ်ဒီး အဃိသတးဒီး အသူၣ်တမုာ်အသးတမုာ် အသူၣ်လီၤဘှံးအသးလီၤတီၤ အသူၣ်ဟးဂီၤအသးဟးဂီၤအဃိသတးဒီး မၤနၢ်ကၠိတၢ်လီၤ. သုသ့ၣ်ညါလီၤမ့ၢ်နီၤ. တုၤလၢအဝဲသ့ၣ်တဖၣ်န့ၣ် ပကတဲလဲၣ်ထွံၣ်ပျုၢ်လီၤ. မ့ၢ်ပျုၢ်လီၤဒီး အဝဲ မ့ၢ်ဒၣ်ထွံၣ်ပျုၢ်လီၤမ့ၢ်နီၤ. ခီပညီဒီးဟးအံးတယူၢ်တၢ်လီၤ. အဃိသတးန့ၣ်ဒီး ယဲယတဲဟီလၢ တၢ်လၢပယီၤသုးမီၤစိရိၤဟီလၢ ကွၢ်ဖျၢၣ်ယကတဲန့ၣ် ယတဲပယီၤမီၤစိရိၤလီၤ. အသုးမီၤစိရိၤ ပယီၤ အသုးမီၤစိရိၤတခါလီၤမ့ၢ်. ဘၣ်မနုၤန့ၣ် အကဲ ယဒုးယဒါလီၤ. အကဲယဒုးယဒါလီၤ. ပယီၤခဲလၢာ်န့ၣ် တမ့ၢ်ယဒုးယဒါဘၣ်. ဒီးကညီဖိခဲလၢာ်န့ၣ် တမ့ၢ်ယဒုးယဒါဘၣ်. ဒီးပကတဲလၢ ပှၤခိၣ်ပှၤနၢ်ခဲလၢာ်န့ၣ် တမ့ၢ်စ့ၢ်ကီး ခိၣ်နၢ်လၢပကဘၣ်ပာ်လုၢ်ပာ်ပှ့ၤအီၤခဲလၢာ်ဘၣ်. နလၢလီၢ်ကျဲဒ်ဘၣ်ပာ်လုၢ်ပာ်ပှ့ၤမး. အဃိသတးန့ၣ်ဒီး အဝဲယကတဲလိၤလိၤလီၤ မ့မ့ၢ်လၢ ပယီၤ မ့ၢ်နီၤ ပယီၤမီၤစိရိၤ တဖုအီၤဒုဒီး ပတဲအီၤဒီးတဘျီတခီၣ်ဒီး တမ့ၢ်လၢကဲအိၣ်တအိၣ်လၢၤမး. ပကတဲလၢ တမ့ၢ်လၢ media ကဲအိၣ်အိၣ်ဘၣ်. အဃိသတးဒီး ဒ်အမ့ၢ်ဝဲဒၣ်ဒုၣ်ဒါအဃိသတးဒီး တဘျီတခီၣ် အမိုးဒီးယါန့ၣ်ကဟဲထီၣ် တဘျီတခီၣ်ဒီး အမိုးဒီးယါ ပကတဲတၢ်သးဟံးဒီးကဟဲထီၣ် တဘျီတခီၣ်ဒီး တဟဲထီၣ်ဘၣ်ကအိၣ်စ့ၢ်ကီးနီၤ. ဒ်လဲၣ်လီၤကဒီး ပကတဲဘၣ်ဆိပှဲၤန့ၣ် ထံၣ်လိာ်သးဆူမဲာ်ညါတဆၢန့ၣ်လီၤ. မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. လံခီလံ မဲသိဒိၣ်ထီၣ်ဒိၣ်လံ, တၢ်ဘျုးလီၤ.